Hello ဂ့ၤကိးဂၤဒဲး, တနံၤညါအံၤန့ၣ် လါ July နီၤ ထီၣ်ဝဲဒၣ် 8 သီ 2021 မ့ၢ်ဝဲဒၣ် Thursday မုၢ်လ့ၤအိၣ်, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မုၢ်အ့ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတၢ်ကစီၣ်လၢအရ့ဒိၣ်လၢအကဲထီၣ်သးအိၣ်ဝဲဒၣ်အါမးအဃိသတးန့ၣ်နီၤ ပကကွၢ်စၢ်ဝဲတၢ်ကစီၣ်သ့ၣ်တဖၣ်နီၤ. ဒီးအဆိကတၢၢ်န့ၣ်နီၤ ခဲခဲအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ ပျဲၢ်နီၤ ဟဲဖီၣ်ဝဲဒၣ်နီၤ South Africa နီၤ တောင်အာဖရိက ကလံၤထံးအၤဖရံကၤ အဝဲန့ၣ်အကီၢ်ခိၣ်လီၢ်လံၤနီၤ လၢအမံၤမ့ၢ်ဝဲဒၣ် Jacob Zuma နီၤ. အဃိသတးန့ၣ် Jacob Zuma န့ၣ် သုသ့ၣ်ညါအီၤကိးဂၤဒဲး, ဘၣ်သ့ၣ်သ့ၣ်သုဆိကမိၣ်လၢသုတသ့ၣ်ညါဘၣ်နီၤ. အဃိသတးန့ၣ် ယကပျးန့ၢ်သု Jacob Zuma တစဲးဖိနီၤ. Let's see နီၤ. သုမ့ၢ်ကွၢ်ဘူးဝဲဒၣ်ပှၤတဂၤအံၤန့ၣ် သုသ့ၣ်ညါအီၤလီၤ. Genesis 1, verse 1. In the beginning, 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 in the, listen properly, in the beginning, yeah, in the beginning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 . In the beginning. အဖးဝဲဒၣ် Genesis chapter 1 verse 1 မ့ၢ်ဧါ. In the beginning, God created the heaven and the earth. Genesis န့ၣ် ဖးမုၢ်ကသီၣ်ကလဲၣ် ကနၣ်စၢ်ဝဲကဲ မ့ၢ်ဝံၤန့ၣ် အ beginning တခါန့ၣ် သီၣ်လၢနီတဘျီ. Genesis 1. Genesis 1 နီၤ တဲဒၣ် Genesis 1 မ့ၢ်ဝံၤန့ၣ် in the beginning အဖးတၢ်တဘၣ်ဘၣ် အကွၢ်လီၤန့ၣ် အတဲဒၣ်ပှၤလၢဒိကနၣ်မုၢ်နီၢ်နီၤ အဘၣ်ဖးတၢ်မုၢ်နီၢ်မ့ၢ် အတဲဒိကနၣ်မုၢ်နီၢ် အဃိသတးန့ၣ် in the beginning ဝဲအံၤန့ၣ် နဆိကမိၣ်ကလီကလးမတၤ အကဲဒၣ် Jacob Zuma အမ့ၢ်ဝဲဒၣ်နီၤ South Africa နီၤ အဝဲန့ၣ် ကလံၤထံးအၤဖရံကၤ အသမတနီၤ အကဲဝဲဒၣ်ကီၢ်ခိၣ်နီၤ ဒီးအဝဲလၢအကျိၤအကျဲဝဲတဘျီခါန့ၣ် အမံၤဒိၣ်သၣ်ဒိၣ်မးနီၤ ဘၣ်မနုၤဃိလဲၣ် အဝဲအမိၢ်ပၢ်န့ၣ်မ့ၢ်ဒၣ်ပှၤဖှီၣ်ဖိယာ်ဖိနီၤ အဝဲအိၣ်ဖျဲၣ်ထီၣ်ဝဲဒၣ်လၢတၢ်လီၢ်လၢအဖှီၣ်ယာ်နီၤ ဒီးအဝဲဒိၣ်ထီၣ်န့ၣ်မ့ၢ်ဒၣ်ပှၤကွၢ်ဝဲဒၣ်ကျီပနၢ်နီၤ တုၤလၢအဝဲကဲ ပတဲတၢ်လဲၣ် ထီၣ်ဘးလၢကီၢ်ခိၣ်ကၢအံၤန့ၣ် ပကတဲတၢ်လဲၣ် ပှၤကမျၢၢ်န့ၣ် ဆီၣ်ထွဲအီၤဒီဒူၣ်မ့ၢ်ဧါနီၤ ညီနုၢ်န့ၣ် ပန့ဆၢၣ်န့ၣ် ပမ့ၢ်ထံၣ်ဝဲဒၣ်လၢပှၤလၢအဖှီၣ်နီၤ ဒီးကျဲးစၢး ဒီးကဲထီၣ်လိၣ်ထီၣ်တၢ်ဒ်န့ၣ်နီၤ ဆီၣ်ထွဲမ့ၢ်ဧါနီၤ ဘၣ်ဆၣ်ဒီးနီၤ လၢအဝဲစုပူၤန့ၣ်နီၤ တၢ်မနုၤသ့ၣ်တဖၣ်ကဲထီၣ်သးတုၤဒၣ်လဲာ်လၢပလံးဘၣ်ဟဲဖီၣ်အီၤလဲၣ်နီၤ အဝဲန့ၣ် Jacob Zuma န့ၣ်နီၤ ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်နီၤ အဝဲန့ၣ် ပလံးဟဲဖီၣ်အီၤန့ၣ်နီၤ လၢအဝဲတဝဲနီၤ တပာ်လုၢ်ပာ်ကဲဝဲဒၣ်နီၤ ပတဲတၢ်လဲၣ် မၤဝဲဒၣ်တၢ်လၢအတပာ်လုၢ်ပာ်ကဲနီၤ ဝဲဒၣ်အဝဲန့ၣ် စံၣ်ညီၣ်ကွီၢ်နီၤ အဃိသတးန့ၣ်နီၤ ပလံးတဝဲဟဲဖီၣ်ဝဲဒၣ်အီၤနီၤ ပလံးဟဲဖီၣ်အီၤ ဒီးအဝဲန့ၣ်နီၤ ကဘၣ်လီၤဘၣ်ဝဲဒၣ်ဃိာ် 15 နံၣ်နီၤ အဃိသတးန့ၣ် လၢတၢ် 15 နံၣ်အပူၤန့ၣ် in the beginning ဘၣ်သ့ၣ်သ့ၣ် ဘၣ်သ့ၣ်သ့ၣ်ဖးဝဲကဘၣ်ထီၣ်လီၤနီၤ 15 နံၣ်တီၢ်ပူၤ ယဆိကမိၣ်သးတကြၢးဒုးလီၤထီၣ် 15 နံၣ်ဘၣ် ဘၣ်တဲအီၤမး ဖး in the beginning မ့ၢ်ဘၣ်န့ၣ် ဟးထီၣ်ဘၣ်လၢဃိာ်ပူၤလီၤနီၤ မ့ၢ်တဘၣ်အီၤဒ်န့ၣ် in the beginning လၢဒီယုၢ်လၢအဝဲန့ၣ်ဃိာ်ပူၤဝဲန့ၣ်လီၤ ဒ်န့ၣ်အံၤသ့ၣ်နီၤ အဝဲန့ၣ် Mister Zuma နီၤ Zuma န့ၣ် အဝဲအိၣ်ဖျဲၣ်ထီၣ်လၢ KwaZulu Natal နီၤ အဝဲန့ၣ်ကီၢ်စဲၣ်နီၤ လၢအဝဲကလီၤဘၣ်ဝဲဒၣ်ဃိာ်လၢနီၤ Estcourt Correctional Centre နီၤ ဒီးအဝဲသးနံၣ်အိၣ်ဝဲဒၣ်နီၤ 79 နံၣ်နီၤ အဃိသတးန့ၣ် ကမ့ၢ်ဝဲဒၣ်သးပှၢ်တလၢဒီးနီၤ in the beginning ဒီယုၢ်ဖဲန့ၣ် အတသ့ၣ်ညါဘၣ်နီၤ အဃိသတးန့ၣ် Jacob Zuma န့ၣ်နီၤ အသးနံၣ်အိၣ်ဝဲဒၣ် 79 နံၣ်နီၤ 79 နံၣ် ဒီးတၢ်ဖီၣ်န့ၣ်နီၤ ပာ်ဃုာ်စ့ၢ်ကီးဝဲဒၣ်လၢနီၤ corruption နီၤ စံးတၢ်န့ၣ် အဂတိလိုက်စားမှုနီၤ တၢ်မၤတၢ်လၢအတတီတလိၤ အီကဘျံးအီကဘျၣ်တၢ်သ့ၣ်တဖၣ်နီၤ ဒီးအဝဲဘၣ်လဲၤထီၣ်ဝဲဒၣ်လၢကီၢ်ဘျီၣ်န့ၣ် တဟဲထီၣ်ပာ်ဖျါထီၣ်ဝဲဒၣ်အသးဘၣ်နီၤ အဝဲန့ၣ် ပတဲတၢ်လၢ အဝဲတဘျီဖဲလၢအကဲဝဲဒၣ် president ခါန့ၣ် အီကဘျံးကဘျၣ်ဝဲဒၣ်တၢ်နီၤ အီကဘျံးကဘျၣ်ကျိၣ်စ့သ့ၣ်မတၤသ့ၣ်ဒီဒူၣ်နီၤ တ့ထီၣ်ဝဲဒၣ်ဟံၣ်ဃီ တ့ထီၣ်ဝဲဒၣ်ထံကမၣ်သ့ၣ်မနုၤမတၤသ့ၣ်နီၤ ဒီးအဝဲန့ၣ် လၢခံဒီးနီၤ အဝဲတကဲလၢ president တၢ်လိာ်ကွီၢ်အီၤနီၤ ဒီးအဝဲကဘၣ်လဲၤပာ်ဖျါထီၣ်သးလၢကီၢ်ဘျီၣ်နီၤ ဘၣ်ဆၣ်ဒီးအဝဲန့ၣ်တလဲၤပာ်ဖျါထီၣ်အသးဘၣ်နီၤ လၢတၢ်န့ၣ်အဃိနီၤ ပလံးဒၣ်ဝဲနီၤ ဟဲဖီၣ်နီၤ ဒီးအဝဲန့ၣ်နီၤ တဲဝဲဒၣ်လၢကီၢ် Africa နီၤ လီၤဆီဒၣ်တၢ် South Africa န့ၣ်နီၤ တၢ်ကစံၣ်ညီၣ်နီၤ ဟ့ၣ်ဝဲဒၣ်တၢ်စံၣ်ညီၣ်လၢကဘၣ်လီၤဘၣ်ဝဲဒၣ်ဃိာ်နီၤ လၢပှၤလၢအကဲဝဲဒၣ် သမ္မတဟောင်းနီၤ president လီၢ်လံၤဒ်အံၤန့ၣ်နီၤ မ့ၢ်ဝဲဒၣ်တၢ်လၢနီၤ အဆိကတၢၢ်တဘျီနီၤ ဒီးမ့ၢ်ဝဲဒၣ်တၢ်လၢအလီၤဆီလၢအဝဲန့ၣ် ပှၤထံဖိကီၢ်ဖိဒီးပှၤကမျၢၢ်အဂီၢ်နီၤ တဲဒၣ်အဝဲန့ၣ် Jacob Zuma န့ၣ်နီၤ အဝဲသူအီၤကဘျံးကဘျၣ်ဝဲဒၣ်စ့သ့ၣ်မတၤသ့ၣ်ဒီဒူၣ်ဒီထၢမ့ၢ်နီၤ လၢ 1990 ပှဲၤဖဲန့ၣ်န့ၣ်နီၤ အဝဲ sign လီၤစ့ၢ်ကီးဝဲဒၣ် contract လၢကဆးအီၣ်ဝဲဒၣ်ကျိချံပှာ်သၣ်လၢအလီၢ်လီၤဝဲအ dollar န့ၣ် 5 billion မ့ၢ်နီၤ 5 billion ဒီးလၢ 2018 န့ၣ်နီၤ အဝဲန့ၣ် အဝဲအကရၢလၢအမ့ၢ်ဒၣ် ANC ဒၣ်ဝဲနီၤ ANC, NCA, in the beginning အဃိသတးန့ၣ်နီၤ အိၣ်ဝဲဒၣ်ဒီဒူၣ်ဒီထၢနီၤ အဝဲအပၣ်တံၣ်ဖှဲးဒၣ်ဝဲဟးထီၣ်ကွံာ်ဝဲဒၣ်နီၤ ခီဖျိလၢအဝဲန့ၣ်နီၤ တၢ်အီၣ်ကဘျံးကဘျၣ်နီၤ လၢပၣ်တံၣ်ပူၤမ့ၢ်ဂ့ၤနီၤ ဒီးအဝဲန့ၣ်နီၤ လၢမုၢ်ဘှံးနံၤန့ၣ်နီၤ အဝဲလၢ အဟံၣ်အချၢဒၣ်ဝဲန့ၣ်နီၤ ဒ်သိးပှၤဟဲဖီၣ်သုတန့ၢ်တဂ့ၤအဂီၢ်နီၤ အဝဲမၤဝဲဒၣ်ဒ်သိး ပှၤကိးဖှိၣ်ဝဲဒၣ်ပှၤကမျၢၢ်သ့ၣ်နီၤ မၤဝဲဒၣ်တၢ်ဘူၣ်တၢ်ဘါတၢ်သူၣ်ဝံၣ်သးဆၢသ့ၣ်မ့ၢ်နီၤ ဒ်သိးကဒုးအိၣ်ထီၣ်ဝဲဒၣ်လူၢ်သဒၣ်မ့ၢ်နီၤ ဂၢၢ်ကန့ၣ်မ့ၢ်နီၤ ဘၣ်ဆၣ်ဒီးနီၤ ပလံာ်ဒီးက့ၤဖီၣ်အီၤ ဒီးတၢ်စံၣ်ညီၣ်ဆၢတဲာ်ဒၣ်လၢနီၤ in the beginning န့ၣ် ကဘၣ်လီၤဘၣ်ဝဲဒၣ်ဃိာ်န့ၣ်နီၤ 15 နံၣ်နီၤ အဃိသတးန့ၣ် သ့ၣ်ဖးဝဲန့ၣ် ကလၤဝါမ့ၢ်ဘၣ်နီၤ ဖးကလၤဝါတဘၣ်ဘၣ်ဒီးကလဲၤသးကၢ်အံၤလီၤနီၤ ဒီးဆူညါတခါန့ၣ်နီၤ Telenor company နီၤ Telenor န့ၣ်လၢအမဲရကၤန့ၣ်ကဲဒၣ် ကသံၣ်လၢအလီၤဂာ်ဒ်သိးပၣ်ရၣ် ခိၣ်သးဂံၢ်မ့ၢ်ဆါန့ၣ်ပှၤအီ ပှၤဒုးအီပှၤဖိသၣ်နီၤ ဘၣ်ဆၣ်ဒီးနီၤ Telenor န့ၣ် အကဲဝဲဒၣ် company တဖျၢၣ်လၢအဝဲန့ၣ် ကီၢ်ပယီၤနီၤ လၢအမ့ၢ်ဝဲဒၣ်နီၤ phone အ company မ့ၢ်နီၤ ဒီး ခဲခဲအံၤန့ၣ်နီၤ Telenor ဒၣ်ဝဲန့ၣ် အဝဲသ့ၣ်ဆါလီၤက့ၤဝဲဒၣ် company လၢ စ့ dollar နီၤ အကကွဲၢ် 105 ကကွဲၢ်နီၤ ဘၣ်မနုၤဃိလဲၣ်နီၤ ဒ်သုသ့ၣ်ညါအသိးလီၤနီၤ ကီၢ်ပယီၤဝဲအံၤန့ၣ်နီၤ ထံရူၢ်ကီၢ်သဲးတၢ်တဂၢၢ်တကျၢၤလၢၤဘၣ်နီၤ အဃိသတးန့ၣ် Telenor Communication နီၤ Service Company ဝဲအံၤန့ၣ် ဆါလီၤက့ၤဝဲဒၣ် company ဝဲအံၤ ဆူ MI Group နီၤ လၢအမ့ၢ်ဝဲဒၣ် Lebanon အဝဲန့ၣ် base Lebanon ထံကီၢ်နီၤ MI Group လၢအအိၣ်ဝဲဒၣ်လၢ Lebanon နီၤ ထံကီၢ် company ဝဲအံၤအစုပူၤနီၤ လၢစ့ dollar န့ၣ်နီၤ 105 ကကွဲၢ်နီၤ ဒီးအဝဲန့ၣ်နီၤ လၢလါ July 8 သီဒၣ်ဝဲ Telenor ဒၣ်ဝဲထုးထီၣ်ဘိးဘၣ်ရၤလီၤဝဲဒၣ်တၢ်ကစီၣ်ဝဲအံၤနီၤ ဒီး MI Group လၢအအိၣ်ဝဲဒၣ်လၢ Lebanon ဝဲအံၤန့ၣ်နီၤ လၢစ့နီၤ 105 ကကွဲၢ်အကျါန့ၣ်နီၤ အဝဲ 55 ကကွဲၢ်န့ၣ်နီၤ ကဟ့ၣ်ဝဲဒၣ်နီၤ တနံၣ်တစဲးတနံၣ်တစဲးလၢ 5 နံၣ်အတီၢ်ပူၤနီၤ ဒီးနမ့ၢ်ကွၢ်ဝဲဒၣ်နီၤ Telenor ဝဲအံၤန့ၣ်နီၤ ခဲခဲအံၤန့ၣ် လၢကီၢ်ပယီၤထံရူၢ်ကီၢ်သဲးတၢ်ဆီတလဲသးအဖီခိၣ်နီၤ တၢ်ဘံၣ်တၢ်ဘၢတၢ်သိၣ်တၢ်သီတၢ်ဘျၢလၢ ပယီၤသုးမုၢ်ထုးထီၣ်ဝဲဖဲအဘၣ်သးထုးထီၣ်အဖီခိၣ်န့ၣ် အဝဲသ့ၣ်အဂီၢ်န့ၣ် ကဲထီၣ်ဝဲဒၣ် challenge မ့ၢ်နီၤ တၢ်တၤတၢ်မ့ၢ်နီၤ အဝဲန့ၣ်နီၤ Telenor အ CEO လၢအမ့ၢ်ဒၣ် Sigve Brekke ဒၣ်ဝဲနီၤ အဝဲတဲဒၣ်နီၤ ဒီး Telenor န့ၣ်နီၤ လၢအဟဲဘျၢလီၤစ့နီၤ ဟဲမၤဝဲဒၣ်စံးဘှါယ့လၢကီၢ်ပယီၤဝဲအံၤန့ၣ်နီၤ အဝဲမၠးဝဲနီၤ လၢအပူၤကွံာ်န့ၣ်မ့ၢ်နီၤ လၢတၢ်အိၣ်သးဂ့ၤဒံးတခါန့ၣ်နီၤ လၢ 2014 န့ၣ်နီၤ အဝဲစးထီၣ်ဝဲဒၣ် ဝန်ဆောင်မှု မ့ၢ်နီၤ service ဝဲအံၤနီၤ ဒီးအဝဲသ့ၣ်န့ၣ်နီၤ ပညိၣ်ဃာ်ဝဲဒၣ်နီၤ လၢ ပတဲတၢ်လဲၣ် အမျးမ့ၢ်နီၤ profit န့ၣ် ကအိၣ်ဝဲဒၣ်နီၤ စ့ dollar န့ၣ်နီၤ အကကွဲၢ် 600 မ့ၢ်နီၤ အကကွဲၢ် 600 နီၤ အဃိသတးန့ၣ် လၢကီၢ်ပယီၤန့ၣ် တုၤဝဲဒၣ်လၢ 2021 နီၤ နံၣ်ထီၣ်အပူၤန့ၣ်နီၤ ကီၢ်ပယီၤဖိလၢအသူဝဲဒၣ်နီၤ Telenor service န့ၣ်နီၤ အိၣ်ဝဲဒၣ် 17 သန်းနီၤ အိၣ်ဝဲဒၣ် 17 ကကွဲၢ်မ့ၢ်နီၤ ဘၣ်ဆၣ်ဒီးခဲခဲအံၤန့ၣ်နီၤ Telenor ဒၣ်ဝဲနီၤ အဝဲသ့ၣ်ကဟးထီၣ်က့ၤဝဲ ဟးထီၣ်က့ၤဒၣ်လၢကီၢ်ပယီၤနီၤ ဆါလီၤက့ၤဝဲဒၣ်အဝဲန့ၣ် အ company ဆူအဝဲန့ၣ် IM Group company ဒီး IM Group company ဝဲအံၤန့ၣ် နီၢ်ကီၢ်န့ၣ်မ့ၢ်စ့ၢ်ကီးဝဲဒၣ် company တဖျၢၣ်လၢအဆီၣ်ထွဲဒၣ်ပယီၤသုးမီၤစိရိၤစ့ၢ်ကီးလီၤနီၤ လၢအပူၤကွံာ်န့ၣ်နီၤ အဝဲသ့ၣ်ဟဲထီၣ်ထီန့ၢ်ဝဲဒၣ်ပယီၤသုးမီၤစိရိၤအ service သ့ၣ်မတၤသ့ၣ်နီၤ စံးတၢ်န့ၣ်လၢကီၢ်ပယီၤန့ၣ် company လၢအကဲဝဲဒၣ် phone line company အိၣ်တဘျုးဖျၢၣ်နီၤ လၢတဘျုးဖျၢၣ်အကျါန့ၣ်နီၤ ပယီၤသုးနီၤ ပၢဝဲဒၣ်န့ၣ် အိၣ်စ့ၢ်ကီးအါမးနီၤ အဃိသတးန့ၣ် IM Group company ဝဲန့ၣ်နီၤ မ့ၢ်စ့ၢ်ကီး company လၢအမံၤတဂ့ၤဘၣ်တဖျၢၣ်လၢအဝဲန့ၣ်အမၤသကိးတၢ်ဒီးပယီၤသုးမုၢ်န့ၣ်လီၤနီၤ အဃိသတးန့ၣ် company လၢအမၤသကိးတၢ်ဒီးပယီၤသုးမုၢ်မ့ၢ်ပှ့ၤက့ၤဝဲဒၣ်နီၤ phone company အီၤဒ်န့ၣ်နီၤ န personal အဝဲန့ၣ် information data သ့ၣ်န့ၣ်နီၤ တၢ်ဘၣ်ယိၣ်အိၣ်နီၤ, နသူန့ၣ်နီၤ, အဒိပှၤလၢကီၢ်ပယီၤသ့ၣ်တဖၣ်သူန့ၢ်တၢ်ဘံၣ်တၢ်ဘၢပှၤ. ဆူညါတခါန့ၣ်နီၤ, မြန်မာနိုင်ငံရှိ ဂျပန်ကားတာယာနီၤ, Bridgestone န့ၣ်နီၤ, လၢလါ July အလၢာ်န့ၣ် အဝဲသ့ၣ်ကပတုာ်ဝဲဒၣ်နီၤ, အမုၢ်ကျိၤဝဲၤကွာ်လၢကီၢ်ပယီၤပူၤနီၤ, အဝဲန့ၣ်အသီတခါဂၤဒီးနီၤ. အဃိန့ၣ် ကီၢ်ပယီၤဝဲအံၤန့ၣ် တၢ်နါတၢ်ကျံၤလီၤနီၤ, company သ့ၣ်တဖၣ်ဟးထီၣ်ကွံာ်တဖျၢၣ်တဖျၢၣ်နီၤ, အဝဲအံၤန့ၣ်မ့ၢ်ဒၣ် Bridgestone နီၤ, Japan အဝဲန့ၣ် ကား tire နီၤ, အဝဲန့ၣ် company ဒၣ်ဝဲနီၤ. ဒီးတၢ်ကစီၣ်ဖဲအံၤလၢအဝဲန့ၣ် Irrawaddy နီၤ, ကီၢ်ပယီၤတၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, ဂျပန်ထံကီၢ်နီၤ, ကားတာယာလၢအကဲဝဲဒၣ် Mitsubishi Car Corporation နီၤ, ကားတာယာ company တဖျၢၣ်န့ၣ်နီၤ, ခဲခဲအံၤန့ၣ် ဘိးဘၣ်သ့ၣ်ညါလီၤဝဲဒၣ်လၢလါ July ထီၣ် 6 သီန့ၣ် ဘိးဘၣ်သ့ၣ်ညါဝဲဒၣ်လၢနီၤ, July လါမ့ၢ်လၢာ်န့ၣ် အဝဲသ့ၣ်ကပတုာ်ကွံာ်ဝဲဒၣ်နီၤ, company နီၤ, အတၢ်ဖံးတၢ်မၤလၢကီၢ်ပယီၤပူၤဖဲန့ၣ်နီၤ. ဒီး ဘၣ်မနုၤဃိအပံးဝဲဒၣ် company လဲၣ်အီၤဒ်န့ၣ်နီၤ, ပှၤဘၣ်မူဘၣ်ဒါလၢ company ဝဲန့ၣ် တတဲဝဲဒၣ်လီၤတံၢ်လီၤဆဲးဘၣ်. ဘၣ်ဆၣ်ဒီးနီၤ, ကမ့ၢ်ဝဲဒၣ်လၢအဝဲသ့ၣ်အမုၢ်ကျိၤဝဲၤကွာ်ဆံးလီၤစှၤလီၤဝဲဒၣ်နီၤ, လၢစးထီၣ်ဝဲဒၣ်လၢ COVID-19 လီၤန့ၣ်နီၤ, တၢ်ဆါတၢ်ပှ့ၤဝဲဒၣ်အဝဲသ့ၣ် tire န့ၣ် စှၤလီၤနီၤ, တၢတဝီနီၤ, COVID-19 လီၤတၢတဝီနီၤ, ခံဝီတဝီဖဲန့ၣ်န့ၣ် ခီဖျိလၢအဝဲန့ၣ် တၢ်အိၣ်သးတဘၣ်လီၢ်ဘၣ်စးဘၣ်နီၤ, ဒီး ဘဏ် သ့ၣ်တလဲၤတၢ်ဘၣ်လီၢ်ဘၣ်စးဘၣ် ခီဖျိလၢတၢ်ဆူးတၢ်ဆါအဃိနီၤ. ဒီးတကးဒံးဘၣ်န့ၣ်နီၤ, စးထီၣ်ဝဲဒၣ်လၢပယီၤသုးဒၣ်ဝဲနီၤ, ပူထီၣ်လီထီၣ်တၢ်ဝံၤအလီၢ်ခံန့ၣ်နီၤ, အဝဲသ့ၣ်အမုၢ်ကျိၤဝဲၤကွာ်ဒၣ်ဝဲန့ၣ်နီၤ, လဲၤထီၣ်လဲၤထီတအိၣ်ဘၣ်. တကးဒံးဘၣ်နီၤ, ထံကီၢ်လၢနီၤ, ထံရူၢ်ကီၢ်သဲးနီၤ, မ့ၢ်တဂၢၢ်တကျၢၤဘၣ်န့ၣ် ထီဘိန့ၣ်အဖှီၣ်ဝဲလီၤ. ဘၣ်မနုၤဃိလဲၣ်နီၤ, ထံရူၢ်ကီၢ်သဲးမ့ၢ်တဂၢၢ်တကျၢၤန့ၣ် မတၤမးလဲၤမၤဝဲဒၣ်မုၢ်ကျိၤဝဲၤကွာ်တမုာ်ဘၣ်. ပှၤမ့ၢ်လဲၤမၤန့ၣ် ပှၤသ့ၣ်ညါလီၤ ပှၤကရှုံးလီၤမ့ၢ်ဧါနီၤ. အဃိသတးန့ၣ် ထံကီၢ်ဒ်သိးအဝဲန့ၣ် Myanmar နီၤ, North Korea နီၤ, ဒီး Africa ထံကီၢ်တနီၤနီၤန့ၣ်နီၤ, ဒီးပာ်ဃုာ်စ့ၢ်ကီးဝဲဒၣ်လၢ Middle East နီၤ, ထံကီၢ်တနီၤဒ်သိး Afghanistan သ့ၣ်နီၤ, သ့ၣ်တဖၣ်န့ၣ်နီၤ, ထံရူၢ်ကီၢ်သဲးတဂၢၢ်တကျၢၤဘၣ်ဒ်န့ၣ်န့ၣ် ပှၤတလဲၤဘျၢလီၤစ့ဘၣ်, ပှၤတလဲၤမၤလၢာ်ပှၤစ့ဘၣ်နီၤ. အဃိသတးန့ၣ်နီၤ, လၢတၢ်န့ၣ်အဃိထံကီၢ်သ့ၣ်တဖၣ်အံၤန့ၣ်နီၤ, ဖှီၣ်ဝဲဒၣ်ဒိၣ်မးန့ၣ်လီၤ. Okay နီၤ, အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်တဖၣ်ဒီးပကလဲၤဝဲဒၣ်နီၤ, တၢ်ကစီၣ်လၢခံကတၢၢ်တခါလၢအမ့ၢ်ဝဲဒၣ်တၢ်ကစီၣ်အရ့ဒိၣ်အကလုာ်ကလုာ်သ့ၣ်တဖၣ်နီၤ. အဃိန့ၣ်နီၤ, အိၣ်ခိးဒိကနၣ်စ့ၢ်ကီးဝဲဒၣ်တၢ်ကစီၣ်ဝဲန့ၣ်နီၤ, တဘၣ်သးပ့ၤနီၣ်အဝဲန့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ်လၢအဝဲန့ၣ် thumbs up တဂ့ၤနီၤ, ကွဲးလီၤဒၣ် comment နီၤ, subscribe စ့ၢ်ကီးလၢ channel ဖီလာ်န့ၣ်တက့ၢ်နီၤ. Did he read in the beginning? No, in the beginning, it's not in the beginning. အတဲမတၤကျိာ်လဲၣ်နီၤ, အဖးဝဲဒၣ်ကလၤဝါကျိာ်မ့ၢ်နီၤ. In the beginning နီၤ, နာ်က့အဖးဒၣ်တဘၣ်ဘၣ်, ဖးဒၣ် in the beginning နီၤ. လၢတၢ်န့ၣ်အဃိနီၤ, ပှၤနံၤဘၣ်ဒီးဒုး okay ဒ်လဲၣ်ဂ့ၤသ့ၣ် အိၣ်ခိးဒိကနၣ်ဝဲဒၣ် တၢ်ကစီၣ်ဆူညါတခါန့ၣ်တက့ၢ်နီၤ. မ့ၢ်ဝဲဒၣ်တၢ်ကစီၣ်လီၤ ထံၣ်န့ၢ်သးပာ်ဃုာ်စ့ၢ်ကီးဝဲဒၣ်လၢ NCA အဂ့ၢ်န့ၣ်လီၤ.